ဂီၤနံၤဟါနၤလၢအဂ့ၤ အသီကဒီးတဘျီကိးဂၤဒဲး ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤ Sunday နီၤ အိၣ်ဘှံးနံၤ လါကိၤထီၣ် 7 သီနီၤ 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါနီၤ တဲဒုးသ့ၣ်ညါစုနသုကဒီးလၢတၢ်ကစီၣ်ဖိ တယုၢ်ဖိနီၤ, တၢ်ကစီၣ်ဖိလၢအမ့ၢ်ဝဲ KNU နီၤ မၤဝဲ ကီၢ်ဆၣ်ကစၢၢ်ဒိၣ်နီၤ ကီၢ်ဆၣ်တၢ်အိၣ်ဖှိၣ်ဖးဒိၣ်ခီၣ်ကရဲး 19 ဝီတဝီ အတၢ်ကစီၣ်ဖိ အလံာ်တၢ်ပာ်ဖျါအဂ့ၢ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ခဲအံၤယကလဲၤဒီးပာ်ဖျါ ဒုးသ့ၣ်ညါစုနသုလၢတၢ်ကစီၣ်ဖိတယုၢ်အံၤန့ၣ်လီၤ. ဒီးတၢ်ကစီၣ်ဖိန့ၣ် စံးဝဲဒၣ်နီၤ 2026 နံၣ် လါယူၤ 6 သီနီၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ် ကီၢ်ဆၣ်ကစၢၢ်ဒိၣ်တၢ်ပၢဟီၣ်ကဝီၤအပူၤ ဖဲ 2026 နံၣ် လါမ့ၤ 18 သီ တုၤလါမ့ၤ 22 သီအနံၤ တၢ်မၤဝဲဒၣ် KNU ကီၢ်ဆၣ်ကစၢၢ်ဒိၣ် ကီၢ်ဆၣ်တၢ်အိၣ်ဖှိၣ်ဖးဒိၣ်ခီၣ်ကရဲး 19 ဘျီတဘျီန့ၣ်လီၤ. တၢ်အိၣ်ဖှိၣ်ဖးဒိၣ်ခီၣ်ကရဲး တၢ်ရဲၣ်တၢ်ကျဲၤတဘျီအံၤ ခၢၣ်စးဟဲထီၣ်ဝဲဒၣ် လၢဒူသဝီကရူၢ်ခၢၣ်စးတဖၣ်, ကီၢ်ဆၣ်ဝဲၤကျိၤခၢၣ်စးတဖၣ် ဒီးလၢသုးမုၢ်ဒိၣ်တၢ်ကရၢကရိခၢၣ်စး ဟဲထီၣ်ဝဲခဲလၢာ် 93 ဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကီၢ်ဆၣ်တၢ်အိၣ်ဖှိၣ်ဖးဒိၣ်ခီၣ်ကရဲး တၢ်ရဲၣ်တၢ်ကျဲၤတဘျီအံၤ KNU ကီၢ်ရ့ၣ်ဘျံးဒဝဲၢ် ကီၢ်ရ့ၣ်ခိၣ်ပဒိၣ်စီၤဖျိးစိဝ့, ကီၢ်ရ့ၣ်ထီဘိကမံးတံာ် ပဒိၣ်စီၤအီၣ်ကီၢ်, ကီၢ်ဆၣ်ကစၢၢ်ဒိၣ် ပှၤဟ့ၣ်ကူၣ်တၢ် ပဒိၣ်စီၤဒံအလူတဖၣ် ဟဲထီၣ်ဟ့ၣ်ကူၣ်ဟ့ၣ်ဖးဝဲ ကီၢ်ဆၣ်တၢ်အိၣ်ဖှိၣ်ဖးဒိၣ်ခီၣ်ကရဲးတဘျီအံၤန့ၣ် အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကီၢ်ဆၣ်တၢ်အိၣ်ဖှိၣ်ဖးဒိၣ် ခီၣ်ကရဲး တၢ်ရဲၣ်တၢ်ကျဲၤအပူၤ တၢ်ကွၢ်ကဒါက့ၤ 4 နံၣ်အတီၢ်ပူၤ ကီၢ်ဆၣ်တၢ်ဟူးတၢ်ဂဲၤတၢ်ပာ်ဖျါတဖၣ် တၢ်မၤတၢ်ရဲၣ်ကျဲၤတဖၣ်ဃုာ်ဒီး တၢ်ဃုထၢထီၣ်က့ၤ ကီၢ်ဆၣ်ခိၣ်နၢ် ထီဘိကမံးတံာ် 31 ဂၤစ့ၢ်ကီးန့ၣ်လီၤ. ထီဘိကမံးတံာ် 31 ဂၤအကျါ တၢ်ဃုထၢထီၣ် ကီၢ်ဆၣ်ဒိၣ်လွံၢ်ဒိၣ်ဒီး ကီၢ်ဆၣ် စံၣ်ညီၣ်ကွီၢ်ခိၣ်မ့ၢ်ဝဲနီၤ, တၢန့ၣ်ဝဲဒၣ် ပဒိၣ်စီၤကမံးကီၢ်ဆၣ်ခိၣ်, ခံ, သုးခိၣ်ဒိၣ်ဂီၢ်ဂ့ၢ်စီၤဒါဒါကီၢ်ဆၣ်ခိၣ်ခံ, သၢ, ပဒိၣ်စီၤစလမိၤ ကီၢ်ဆၣ်နဲၣ်ရွဲၣ်, လွံၢ်, ပဒိၣ်စီၤသးငဲၤလ့ ကီၢ်ဆၣ်နဲၣ်ရွဲၣ်သဃဲၤ, ယဲၢ်, ပဒိၣ်စီၤအဲၣ်ဆၢ ကီၢ်ဆၣ်စံၣ်ညီၣ်ကွီၢ်ခိၣ်တဖၣ်န့ၣ်လီၤ. တၢ်ဃုထၢထီၣ် ကီၢ်ဆၣ်ဝဲၤကျိၤခိၣ်တဖၣ်မ့ၢ်ဝဲ, တၢ, ပဒိၣ်နီၢ်ကၠူဖီ ဆူၣ်ချ့မၤစၢၤဝဲၤကျိၤခိၣ်, ခံ, ပဒိၣ်နါစ့အါလဲ ကူၣ်သ့ဆဲးလၤဝဲၤကျိၤခိၣ်, သၢ, ပဒိၣ်စီၤကံကံ စံၣ်ပှဲၤသူၣ်ဖျးဝဲၤကျိၤခိၣ်, လွံၢ်, ပဒိၣ်စီၤယံၤခဲ သ့ၣ်ပှၢ်ဝဲၤကျိၤခိၣ်, ယဲၢ်, ပဒိၣ်စီၤတၢ်ဘံၣ်ဘံၣ် ခိသွဲကျိၣ်စ့ဝဲၤကျိၤခိၣ်, ဃု, ပဒိၣ်စီၤတိနိ စံၣ်စိၤတီဆၢ ဒီးဆဲးကျိးဝဲၤကျိၤခိၣ်, နွံ, ပဒိၣ်စီၤအဲၣ်လၢာ် ဘူၣ်ဖီၣ်မၤညၣ်ဝဲၤကျိၤခိၣ်, ဃိး, ပဒိၣ်စီၤကၤလၢာ် ပၢၤကီၢ်ခိၣ်သ့ၣ်တဖၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအံၤ မ့ၢ်ကရၢတဖုလၢ ကညီကလုာ်ဒီးကလုာ်ဒူၣ်သ့ၣ်တဖၣ်လၢ ဘၣ်တၢ်ဆီၣ်သနံးမၤနၢၤသ့ၣ်တဖၣ် ကဒိးန့ၢ်ဘၣ်ဝဲ Federal Democracy ခွဲးယာ်လၢပှဲၤအဂီၢ် အိၣ်ဆၢထၢၣ်ဒီး အိၣ်ဆၢထၢၣ်ဃုာ်ဒီး ကျဲးစၢးဝဲဒၣ်န့ၣ်လီၤ. အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ဘၣ်ဃးဒီး KNU မၤဝဲဒၣ် ကီၢ်ဆၣ်တၢ်အိၣ်ဖှိၣ်ဖးဒိၣ် ခီၣ်ကရဲး 19 ဝီတဝီနီၤ လၢအမ့ၢ်ဝဲတၢ်အိၣ်ဖှိၣ်ဖးဒိၣ်လၢ ဒ်နီၤ တၢ်က့ၤဃုထၢထီၣ်က့ၤဝဲဒၣ်နီၤ ကီၢ်ဆၣ်ကစၢၢ်ဒိၣ်နီၤ အဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်နီၤ ဒ်သိးဒီးနီၤ တၢ်ကအိၣ်ဆၢထၢၣ်နီၤ ကဒိးန့ၢ်ဘၣ်ဝဲ Federal Democracy ခွဲးယာ်အလၢအပှဲၤလၢ အဝဲဒၣ်ကလုာ်ဒူၣ်ဖိလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဃုာ်ဒီးနီၤ အဝဲဒၣ်ပပှၤကညီကလုာ်ဒီးကလုာ်ဒူၣ်ဂၤသ့ၣ်တဖၣ်အဂီၢ်န့ၣ်နီၤ KNU နီၤ ဂုာ်ကျဲးစၢးဝဲဒၣ်လၢအဂ့ၤကတၢၢ်ဒီး အိၣ်ဆၢထၢၣ်ဒီးဂုာ်ကျဲးစၢးဝဲဒၣ်အဂ့ၢ်န့ၣ်နီၤ ဆၢထၢၣ်ဒီးပာ်ဖျါဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ ဘၣ်ဃးဒီး တၢ်ကစီၣ်ဖိ အဝဲ KNU မၤ ကီၢ်ဆၣ် အဝဲကစၢၢ်ဒိၣ်နီၤ ကီၢ်ဆၣ်တၢ်အိၣ်ဖှိၣ်ဖးဒိၣ်နီၤ ခီကြဲး 16 ဝီတဝီနီၤ အတၢ်အိၣ်ဖှိၣ် အတၢ်လ့ၤပာ်ဖျါတဘ့ၣ်အံၤ ဒုးနီၤ ကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်.